ဒီပုၢ်ဒီဝဲၢ် ဂီၤလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးမ့ၢ်နီၤ. တနံၤညါအံၤ ထံၣ်လိာ်ကဒီးသးလၢတၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်လၢဘၣ်ထွဲဘၣ်ဃးဝဲဒၣ်လၢပှၤကညီဖိအကျါကဒီးလီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါအံၤ ပိာ်ထွဲထီၣ်သးစ့ၢ်ကီးဒီးတၢ်ကစီၣ်လၢအပူၤကွံာ်ဒီးတၢ်ကစီၣ်လၢ ခဲအံၤ ခီပညီတၢ်ဂ့ၢ်သ့ၣ်တဖၣ် အဝဲပိာ်ထွဲထီၣ်သးခံ ဒီးအဝဲလဲၤဃုာ်ဝဲတဂ့ၢ်ဃီဒ်န့ၣ် အဲၣ်ဒိးတဲပၠးဝဲဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်ကအိၣ်ဝဲဒၣ်တပတီၢ်ဘၣ်တပတီၢ်န့ၣ်လီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်လၢကတဲပၠးဝဲဒၣ်ဒီပုၢ်ဒီဝဲၢ်န့ၣ် ပသ့ၣ်ညါဝဲဒၣ်လၢဆၢကတီၢ်ခဲအံၤ လၢသုးက့တၢဟီၣ်ကဝီၤပူၤ လၢပသ့ၣ်ညါဝဲဘံလ့အကီၢ်ဆၣ်နီၤ လၢ KNU ဒူသထူကီၢ်ရ့ၣ်န့ၣ် သုးမီၤစိရိၤ ဟဲတၢၤလီၤကဒီးဝဲကဘီယူၤမ့ၣ်ပိၢ်ခံဖျၢၣ်ဖဲ အဝဲဒၣ်ဃီဖိပျဲၢ်သဝီကဒီးလံအဂ့ၢ် ဘၣ်ဟးဂီၤဝဲဒၣ်ကၠိတၢ်ဂ့ၢ်တခါ, တၢ်ကစီၣ်ခံဂၤတခါန့ၣ် ဘၣ်ထွဲဘၣ်ဃးကဒီးဝဲဒၣ်ဒီး ဖဲသုးက့လွံၢ်ထီၣ်မၤန့ၢ်က့ၤဝဲဒၣ်မီၤစိရိၤသူၣ်ခၣ်သုးကလၢၤအခါန့ၣ် တချုးဒံးလၢ KNLA သုးက့လွံၢ် လဲၤထီၣ်မၤန့ၢ်ဝဲဒံးဘၣ်အဆၢကတီၢ်အခါန့ၣ် တၢ်ဆၢကတီၢ်ခွံသီတချုးတုၤဘၣ်အခါန့ၣ် ပသ့ၣ်ညါလၢသုးမီၤစိရိၤအသုးခိၣ်လၢအဟံးမူဒါဖဲသူၣ်ခၣ်သုးကလၢၤလၢအမ့ၢ်ဝဲဒၣ် ပသ့ၣ်ညါလၢစခါမူမ့ၢ်နီၤ, ကဲဝဲဒၣ်စခါမူ, အဝဲစခါမူန့ၣ် ပကယၤသုးကလၢၤပှၤဟံးမူဒါခိၣ်ဒ်န့ၣ်, လၢတၢ်သ့ၣ်ညါဝဲသုးခိၣ်တဂၤအမံၤမ့ၢ်ဝဲဒၣ်လၢ စီၤမိစဲး, တမ့ၢ်စီၤဘၣ်မ့ၢ်နီၤ, စီၤမိစဲးအမံၤဒ်န့ၣ်, သနာ်က့ဒီးအမံၤန့ၣ်ကွဲးလၢကညီကျိာ်နီၤ, အမံၤဒီးအိၣ်ခံဖျၢၣ်မ့ၢ်နီၤ, ဒီးပယီၤကျိာ်တဖျၢၣ် ကညီကျိာ်တဖျၢၣ် အဘၣ်ယၤမံၤဝဲတဖျၢၣ်န့ၣ် ကိးဝဲဒၣ်မံၤလၢ ပယီၤကျိာ်တဖျၢၣ် ကညီကျိာ်တဖျၢၣ်ဒ်န့ၣ်, ဒ်လဲၣ်ဒ်လဲၣ်ဂ့ၤ အဝဲတၢ်ကွဲးဖုၣ်ဝဲမံၤလၢစီၤမိစဲးနီၤ, အဝဲဟဲက့ၤပာ်လီၤတၢ်စုကဝဲၤဒီးဟဲမၤသကိးတၢ်ဒီးအဝဲဒၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်ဂ့ၢ်တၢ်ကျိၤတခါ, ဒီးပိာ်ထွဲထီၣ်သးစ့ၢ်ကီးဒီးဖဲ ပသ့ၣ်ညါဝဲ သုးလၢအပၣ်ဃုာ်ဝဲဒၣ်လၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA စုဒုၣ်စုတီၤဖီလာ် ဘၣ်ဃးဝဲဒၣ်ဒီးပှၤထီၣ်မၤန့ၢ်သူၣ်ခၣ်သုးကလၢၤန့ၣ် သုးမတၤတဖုပၣ်လဲၣ် မတၤတကရၢပၣ်လဲၣ် သုးရ့ၣ်သုးထံးဖဲလဲၣ်, ဖဲန့ၣ်ဘၣ်တၢ်ဟ့ၣ်မၤလၤကပီၤစ့ၢ်ကီးသုးဖိသ့ၣ်တဖၣ်စ့ၢ်ကီးန့ၣ်လီၤ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် အဲၣ်ဒိးတဲပၠးက့ၤဝဲဒီပုၢ်ဒီဝဲၢ်ဘၣ်ထွဲဘၣ်ဃးဝဲတၢ်ဂ့ၢ်တခါလၢပသ့ၣ်ညါလၢ တၢ်လဲၤခးဝဲဒၣ်တီအူဝ့ၢ်မီၤစိရိၤကဘီယူၤဒုးသုးအပျီန့ၣ် သုးမီၤစိရိၤသံဝဲယဲၢ်ဂၤ အကျါပၣ်ဒီးသုးခိၣ်ခံဂၤ, ပှၤလၢရဲၣ်ကလဲၤဒုးတၢ်ဘျီဝဲန့ၣ် မ့ၢ်ဝဲဒၣ် KNLA သုးပာ်ဖှိၣ်ဒီး PDF တကပၤန့ၣ်လီၤ. အဃိန့ၣ် ပကလဲၤဝဲတၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ်မ့ၢ်ဝဲဒၣ်ဒ်အံၤ, KNU ဒူသထူၣ်ကီၢ်ရ့ၣ် ဘံလ့ကီၢ်ဆၣ် လၢအမ့ၢ်ဝဲဒၣ်ဃီဖိပျဲၢ်သဝီ, ပယီၤကိးမံၤစီမ့ၢ်နီၤ, ဒီး KNLA သုးက့နီၣ်ဂံၢ်တၢတၢ်ပၢဟီၣ်ကဝီၤအံၤ ဆၢကတီၢ်ဖဲလါယူၤလံအသီ 10, 2025 ကဘၣ်နံၤ ကဘၣ်ဝဲဒၣ်ဖဲမုၢ်ထူၣ် 11 နၣ်ရံၣ်အဆၢကတီၢ် ခီပညီတချုးမုၢ်ထူၣ်ဒံးဘၣ် လိၣ်ဝဲ 1 နၣ်ရံၣ်ဒ်န့ၣ်မ့ၢ်နီၤ, အဆၢကတီၢ်န့ၣ် သုးမီၤစိရိၤကဘီယူၤဟဲတၢၤလီၤဝဲမ့ၣ်ပိၢ်ခံဖျၢၣ် ဖဲဃီဖိပျဲၢ်သဝီ တၢ်မၤလိကၠိန့ၣ်လီၤ. ခီပညီပှၤထီၣ်ကၠိအဆၢကတီၢ်န့ၣ်လီၤမ့ၢ်နီၤ, တၢ်မၤလိကၠိန့ၣ်လီၤ. ဘၣ်ဃးစ့ၢ်ကီးဝဲဒီး အဝဲပသ့ၣ်ညါဝဲဒၣ်နီၤ ဘၣ်ဃးတၢ်ဂ့ၢ်အံၤနီၤ ဘၣ်ဟးဂီၤဝဲစ့ၢ်ကီးဒီးကမျၢၢ်တၢ်ဆါတၢ်ပှ့ၤအကျးတဖျၢၣ် ခီပညီစဲးတဖျၢၣ်ဟးဂီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ တၢ်ကဲထီၣ်သးဘၣ်ဃးဒီးတၢ်ဟးဂူာ်ဟးဂီၤ အမျးကယၤထဲလဲၣ် ဒီးတၢ်ဘၣ်ဒိဘၣ်ထံးပှၤသံအိၣ်တအိၣ်န့ၣ် တၢ်မၤန့ၢ်စရီလီၤတံၢ်တန့ၢ်ဒံးဘၣ်. ခီဖျိကမျၢၢ်တနီၤ ဖဲတၢ်ကဲထီၣ်သးအခါန့ၣ် ဃ့အိၣ်ကဒုဝဲဒီးအိၣ်စ့ၢ်ကီး တချုးလၢတၢ်ကဲထီၣ်သးဘၣ်အခါဒီးဃ့အိၣ်ကဒုအိၣ်စ့ၢ်ကီးအဃိ ခဲအံၤပှၤဘၣ်အူဘၣ်နါဘၣ်ဃးဝဲလၢကီၢ်ဆၣ်ပတီၢ်သ့ၣ်တဖၣ်လူၤထၢဝဲဒၣ်စရီအဖၢမုၢ်န့ၣ်လီၤ. ဆၢကတီၢ်ဖဲအပူၤကွံာ်လါမးၡး 23 သီ 2025 အဆၢကတီၢ်အခါန့ၣ် ပသ့ၣ်ညါဝဲဒၣ်လၢ သုးမီၤစိရိၤကဘီယူၤဟဲတၢၤလီၤတ့ၢ်ဝဲမ့ၣ်ပိၢ် လၢဃီဖိပျဲၢ်သဝီအပူၤန့ၣ် ဘၣ်ဟးဂီၤစ့ၢ်ကီးဝဲကၠိ အိၣ်ဝဲဒၣ်စ့ၢ်ကီးအဂ့ၢ်န့ၣ်လီၤ. တၢ်သ့ၣ်ညါဝဲဒၣ်လၢ ဖဲန့ၣ်အဆၢကတီၢ်အခါန့ၣ် တၢ်သ့ၣ်ညါလၢကမျၢၢ်ဘၣ်ဒိစ့ၢ်ကီးဝဲဒၣ်တဂၤန့ၣ်လီၤ. ဒ်န့ၣ်အသိးစ့ၢ်ကီး ဆၢကတီၢ်ဖဲ အဝဲဒၣ်လါအ့ဖြ့ၣ် 19 သီ 2025 နံၣ်ဖဲန့ၣ်စ့ၢ်ကီးန့ၣ် ဃီဖိပျဲၢ်သဝီပူၤ သီခါဖၠၣ်ကရၢၢ်ပူၤန့ၣ် သုးမီၤစိရိၤကဘီယူၤဟဲတၢၤလီၤမ့ၣ်ပိၢ်စ့ၢ်ကီးဖဲန့ၣ်ဒီး ဘၣ်ဝဲဒၣ်ဖဲဖၠၣ်ကရၢၢ်ပူၤပှၤအဝဲသီခါအီၣ်ဆူအလီၢ်ဖဲန့ၣ်ဒီး တၢ်သ့ၣ်ညါလၢသံဝဲဒၣ်တပှဲၤ ဃုာ်ဒီးကမျၢၢ်ခံဂၤစ့ၢ်ကီးခဲလၢာ်ခဲဆ့သၢဂၤဒ်န့ၣ်မ့ၢ်နီၤ. ခီပညီပၣ်ဒီးတကးမုၢ်အပှၢ်သးပှၢ်ဒ်န့ၣ် လဲၤဆှၢဆိန့ၣ်သံဝဲခံဂၤ, ဒီးတၢ်တၢၤလီၤအဝဲဒၣ်တပှဲၤဒီးသံဝဲဒၣ်တပၤဒ်န့ၣ်အဂ့ၢ်စ့ၢ်ကီးန့ၣ်လီၤ. အဃိန့ၣ် တၢ်ကဲထီၣ်သးလၢတနံၣ်ညါတီၢ်ပူၤန့ၣ် မီၤစိရိၤကဘီယူၤဟဲတၢၤလီၤဝဲဒၣ်မ့ၣ်ပိၢ်သၢဘျီ ဖဲဃီဖိပျဲၢ်သဝီပူၤန့ၣ်လီၤ. ဘၣ်ဝဲဒၣ်ကၠိဘၣ်ဟးဂီၤပှၤဟံၣ်အိၣ်ဝဲဒၣ်မ့ၢ်နီၤ. အဃိန့ၣ် ပကလဲၤကဒါက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးသူၣ်ခၣ်သုးကလၢၤတလီၤဒံးဘၣ်အဆၢကတီၢ်ခါန့ၣ် သုးမီၤစိရိၤအသုးခိၣ်လၢအမ့ၢ်ဝဲဒၣ်စီၤမိစဲး ဟဲပာ်လီၤစိပာ်စၢၤတၢ်စုကဝဲၤတၢ်ဂ့ၢ်တခါ, ဒီးပိာ်ထွဲဃုာ်စ့ၢ်ကီးအသးဒီးတၢ်မၤလၤကပီၤဝဲသုးမုၢ်ဒိၣ်လၢအလဲၤထီၣ်မၤန့ၢ်သူၣ်ခၣ်သုးကလၢၤသ့ၣ်တဖၣ်န့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်မ့ၢ်ဝဲဒၣ်ဒ်အံၤ, KNU KNLA သုးက့လွံၢ် မီၤစိရိၤသုးခိၣ် လၢအဟံးမူဒါဖဲသူၣ်ခၣ်သုးကလၢၤ လၢပသ့ၣ်ညါမံၤလၢမ့ၢ်ဝဲ အဝဲကဲဝဲဒၣ်စခါမူ ကဲဝဲဒၣ်စခါမူကိးဒၣ်လၢ အဝဲဒၣ် စီၤမိစဲး ဟဲပာ်လီၤဝဲတၢ်စုကဝဲၤဒီး ဟဲမၤသကိးက့ၤတၢ်ဒီး KNU KNLA အဃိန့ၣ်လီၤ. KNU ဘျ့ၣ်ဒဝဲၢ်ကီၢ်ရ့ၣ် KNLA သုးက့နၣ်ရံၣ်လွံၢ် ထံမိၢ်ပှၢ်ဟီၣ်ကဝီၤ ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ သုးမီၤစိရိၤသူၣ်ခၣ်သုးကလၢၤလၢအအိၣ်ဆီလီၤအသးအံၤ ဘၣ်တၢ်ပၢဆှၢဝဲဒၣ်လၢသုးမီၤစိရိၤ အဝဲဒၣ် ကါယိတၢ် ကိးဒၣ် ကါယိတၢ် ခီပညီ ကါယိတၢ် တိုင်းစစ်ဌာနချုပ် ခီပညီ ကါယိတၢ် တိုင်းစစ်ဌာနချုပ် ကီၢ်ခီသုးမ့ၢ်နီၤ ခီပညီလၢ အဝဲပကတဲလဲၣ် လၢကလံၤထံးကီၢ်ခီတကပၤစ့ၢ်ကီးမ့ၢ်စ့ၢ်ကီးမ့ၢ်နီၤ လၢအအိၣ်သူၣ်လီၤသးလၢသုးက့လွံၢ်လၢအကိးသးလၢ ကါယိတၢ် ကါယိတၢ် တိုင်းစစ်ဌာနချုပ် ဒ်န့ၣ်မ့ၢ်နီၤ ဒီးအစုဒုၣ်စုတီၤဖီလာ်လၢပသ့ၣ်ညါဝဲဒၣ်သုးမီၤစိရိၤခီၣ်သုးရ့ၣ် ခြေလျင်တပ်ရင်း မ့ၢ်နီၤ ခလရ 282 သုးအံၤ အသုးကလၢၤအံၤန့ၣ် ပှၤလၢအကွၢ်ထွဲဟံးမူဒါလၢသုးကလၢၤပူၤလၢအမ့ၢ်ဝဲဒၣ်သုးခိၣ် အဝဲတၢ်သ့ၣ်ညါမံၤလၢစီၤမိစဲးအံၤ ဟဲပာ်ဖှိၣ်မၤသကိးတၢ်ဒီး KNU KNLA ဟဲစိာ်ဃုာ်ဒီးတၢ်စုကဝဲၤန့ၣ်လီၤ. KNU KNLA တကပၤ အိၣ်သဂၢၢ် အိၣ်သဂၢၢ်ဃီၤဒီးမၤလၤအခိၣ်ဒီး ခီပညီန့ၣ် တူၢ်လိာ်ခီၣ်ဆၢအီၤဒ်န့ၣ်မ့ၢ်နီၤ ဒီးမၤလၤကပီၤစ့ၢ်ကီးန့ၣ်လီၤ. ဘၣ်တၢ်ပာ်ဖျါထီၣ်က့ၤဝဲတၢ်ဂ့ၢ်တၢ်ကစီၣ်အံၤဖဲ လါယူၤလံအသီ 10 2025 နံၣ်န့ၣ်လီၤ. သုးမီၤစိရိၤခီၣ်ချ့ ခီၣ်သုးရ့ၣ် 282 လၢအမ့ၢ်ဝဲသုးဒ့ခိၣ် အမ့ၢ်ဝဲအသုးဒ့ခိၣ် ဒီးအဝဲဟံးစ့ၢ်ကီးမူဒါလၢအမ့ၢ်ဝဲသုးကျိၤခံနီၤ ခီပညီသုးကျိၤခံ သုးကျိၤခိၣ် လၢဘၣ်တၢ်သ့ၣ်ညါဝဲအမံၤလၢအမ့ၢ်ဝဲဒၣ်သုးခိၣ် မ့ၢ်ထူအူ အမံၤနီၤ sorry မ့ၢ်ထွ့အူ အမံၤလၢမ့ၢ်ထွ့အူ ဒီးအမံၤခံဖျၢၣ်တဖျၢၣ်န့ၣ် စီၤမိစဲးအံၤ တချုးဒံးလၢ KNU စုဒုၣ်စုတီၤဖီလာ် KNLA သုးပာ်ဖှိၣ်တဖၣ်ထီၣ်ခးဒံးဝဲဒၣ်သူၣ်ခၣ်သုးကလၢၤဒံးဘၣ်အခါ တဲဝဲဒၣ် ဆၢကတီၢ်ဖဲအပူၤကွံာ်လါယူၤလံထီၣ်ဝဲဒၣ် 1 သီ 2025 နံၣ်န့ၣ် အနံၣ်န့ၣ် အဝဲ ဆဲးကျိးဒီး KNLA သုးရ့ၣ် 10 ဝံၤ အဝဲဟဲပာ်လီၤတၢ်စုကဝဲၤဒီး ဟဲမၤသကိးက့ၤတၢ်ဒီး ဟဲမၤသကိးက့ၤတၢ်န့ၣ်လီၤ တဲဝဲဒၣ်. ခီဖျိအဝဲနီၢ်ကစၢ်ဒၣ်ဝဲဃုထၢက့ၤဝဲကျဲဒီး ထီဒါက့ၤဝဲ သုးမီၤစိရိၤဒီး ဟဲစိာ်ဃုာ်ဒီးတၢ်စုကဝဲၤသ့ၣ်တဖၣ်အဃိ KNU KNLA တကပၤ တူၢ်လိာ်ခီၣ်ဆၢ မၤလၤကပီၤအဂ့ၤဂ့ၤန့ၣ်လီၤ. သုးမီၤစိရိၤသုးခိၣ်စီၤမိထဲအံၤ ဆၢကတီၢ်ဖဲအပူၤကွံာ်အနံၣ် 2000 အခါမ့ၢ်နီၤ ခီပညီဖဲလါအီးကထိဘၢၣ် 2000 ဖဲန့ၣ်အခါန့ၣ် အဝဲပတဲ အဝဲအနံၣ် 2000 ဆၢကတီၢ်ခါန့ၣ် တဲဝဲဒၣ်မ့ၢ်နီၤ အဝဲစးထီၣ်နုာ်လီၤဝဲသုးဖဲကရံၣ်နံၤကီၢ်စဲၣ်ဟီၣ်ကဝီၤပူၤဒီး တုၤဆၢကတီၢ်ခဲအံၤ မ့ၢ်ကွၢ်လၢအသုးအကဲသုးအနံၣ်ဒီးလီၢ်လၤမူဒါ လၢဟံးမူဒါလၢမီၤစိရိၤသုးန့ၣ် ထီၣ်ဘးဝဲဒၣ် 25 နံၣ်န့ၣ်လီၤ တဲဝဲဒၣ်. ခီပညီနုာ်လီၤသုးလၢအနံၣ် 2000 ဒီးခဲ 2025 ဒ်န့ၣ်မ့ၢ်နီၤ. ဒီးဖဲန့ၣ်အခါန့ၣ် အနီၢ်ကစၢ်ဒၣ်ဝဲတဲဖျါစ့ၢ်ကီးဝဲလၢ အဝဲကဲဝဲသုးမီၤစိရိၤ သုးကတီၢ်န့ၣ် မူဒါလၢလီၤဘၣ်အီၤမ့ၢ်ဂ့ၤ, လီၢ်လၤလၢတၢ်ဟ့ၣ်လီၤအီၤမူဒါသ့ၣ်တဖၣ်မ့ၢ်ဂ့ၤန့ၣ် အဝဲမၤဝဲဒၣ် မၤထွဲဝဲဒ်သုးတၢ်သိၣ်တၢ်သီအသိး ဒီးမၤဝဲဒၣ်ဂ့ၤဂ့ၤဘၣ်ဘၣ်လီၤ လၢ 25 နံၣ်အတီၢ်ပူၤန့ၣ်လီၤ. အဝဲဂုာ်ကျဲးစၢးဝဲအဂ့ၤကတၢၢ်ဒီး ဘၣ်ဆၣ်ဒ်အဝဲ ဘၣ်ဆၣ်ဒ်အဝဲ ဟံးထီၣ်ဖီၣ်ထီၣ်မူဒါလၢသုးမီၤစိရိၤကတီၢ်ယံာ်ထီၣ်ယံာ်ထီၣ်န့ၣ် ကမျၢၢ်သ့ၣ်တဖၣ် ထံဖိကီၢ်ဖိသ့ၣ်တဖၣ်န့ၣ် သးဟ့အီၤဒ်အံၤဒ်အါထီၣ်, ကွၢ်အီၤဆါမဲာ်ဆါနါ, သးဆါအီၤဒ်အံၤဒ်အါထီၣ်ခီဖျိ မၤတၢ်လၢသုးမီၤစိရိၤအဖီခိၣ်အဃိန့ၣ်လီၤ. ခီပညီလၢအဝဲမၤတၢ်ဂ့ၤဖဲလဲၣ်ဂ့ၤဂ့ၤ, ခီဖျိလၢမၤတၢ်လၢတၢ်ကရၢကရိလၢမီၤစိရိၤတၢ်ကရၢကရိ ကမျၢၢ်တဖၣ်တစဲးဘၣ်ဒ်န့ၣ်မ့ၢ်နီၤ. အဝဲတၢ်ပာ်သးတခီ တအဲၣ်ဒိးဝဲလၢထံဖိကီၢ်ဖိကမျၢၢ် အသးတဘၣ်သးဆါအီၤဘၣ်ဒီး ဃုထံၣ်က့ၤဝဲ ဃုထၢက့ၤဝဲကျဲလၢ မ့ၢ်ဆဲးလဲၤဒီးသုးမီၤစိရိၤကျဲသနူအံၤဒုးတလိၤလၢၤဘၣ်အဃိန့ၣ် အဝဲပာ်တ့ၢ်ကွံာ်ဝဲမီၤစိရိၤတၢ်ဖံးတၢ်မၤဒီး ဒ်သိးကမျၢၢ်ထံဖိကီၢ်ဖိတၢ်ဘၣ်သူၣ်ဘၣ်သးအဂီၢ် ကမျၢၢ်သ့ၣ်တဖၣ်ကသးမံအဂီၢ်န့ၣ် အဝဲဃုထၢက့ၤကျဲဒီးဟဲမၤသကိးက့ၤတၢ်ဒီးတၢ်ပၢၢ်ဆၢ ဟဲမၤသကိးက့ၤတၢ်ဒီး ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် ကညီဒီကလုာ်စၢဖှိၣ်ကရၢ တကပၤအဂ့ၢ်န့ၣ် အဝဲကမၤက့ၤဝဲဒ်မူဒါတဖၣ်ဒ်သိးလၢ ကမျၢၢ်ထံဖိကီၢ်ဖိသ့ၣ်တဖၣ်ကဘၣ်သူၣ်ဘၣ်သးအဂီၢ်န့ၣ် အဝဲစံးဝဲစ့ၢ်ကီးန့ၣ်လီၤ. ခီပညီအဝဲတမၤလၢမီၤစိရိၤတၢ်မၤဝဲဒ်န့ၣ်မ့ၢ်နီၤ အဝဲမံၤလၢစီၤမိစဲးဒ်န့ၣ် ဒီးတကတီၢ်ဃီန့ၣ် ပသ့ၣ်ညါဘၣ်စ့ၢ်ကီးလၢ ဖဲတၢ်ထီၣ်မၤန့ၢ်သူၣ်ခၣ် ပယီၤသုးကလၢၤအခါန့ၣ် ကရူၢ်လၢအပၣ်ဃုာ်လၢတၢ်ဒုးအပူၤ လၢ KNU ကညီဒီကလုာ်စၢဖှိၣ်ကရၢ ဘျ့ၣ်တဝဲၢ်ကီၢ်ရ့ၣ် ပာ်ပနီၣ်ဒီးဟ့ၣ်လၤဟ့ၣ်ကပီၤဝဲသ့ၣ်အဂ့ၢ်န့ၣ် KNU ဘျ့ၣ်တဝဲၢ်ကီၢ်ရ့ၣ်ထုးထီၣ်ပာ်ဖျါဝဲဖဲ လါယူၤလံ 8 သီအနံၤအခါန့ၣ်န့ၣ်လီၤ. တဲဝဲဒၣ် KNU ဘျ့ၣ်တဝဲၢ်ကီၢ်ရ့ၣ် ကီၢ်သူလ့ၤကီၢ်ကၠီၣ်တဲၣ်ကီၢ်ဆၢ လၢၢ်ဒိၣ်စိကီၢ်ဆၣ် သူၣ်ခၣ်မီၤစိရိၤသုးကလၢၤအံၤ မ့ၢ်ဝဲခီၣ်သုးရ့ၣ် ခလရ 282 ဒီးဖဲလါယူၤလံ 7 သီအနံၤန့ၣ် မုၢ်ထူၣ်အဆၢကတီၢ်န့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးက့နီၣ်ဂံၢ် 6, သုးရ့ၣ် 27, သုးက့ 4, သုးရ့ၣ် 10, သုးက့ 4, သုးရ့ၣ် 12, တီခိၣ်ရိၣ်မဲဒီးထီၣ်မၤန့ၢ်ကွံာ်ဝဲဒၣ်အဂ့ၢ်န့ၣ် သုးက့ 4 ပာ်ဖျါဝဲဒၣ်န့ၣ်လီၤ. ခီပညီသုးက့ခံဘ့ၣ်နီၤ လၢအပၣ်ဝဲဒၣ် သုးက့ 6 န့ၣ် သုးရ့ၣ် 27, လၢသုးက့ 4 န့ၣ် မ့ၢ်ဝဲဒၣ် သုးရ့ၣ် 10 ဒီးသုးရ့ၣ် 12 နီၤ, အဝဲန့ၣ် သုးရ့ၣ်သၢရ့ၣ် ပာ်ဖှိၣ်သးန့ၣ်လီၤ. လၢတၢ်ဒုးဘျီဝဲန့ၣ်အပူၤ KNLA သုးရ့ၣ်တဖၣ်တီခိၣ်ရိၣ်မဲ ဒဝဲၢ်ကမျၢၢ် အခီပညီနီၤ အဝဲန့ၣ် အဝဲ KNLA သုးရ့ၣ်သၢဘ့ၣ်န့ၣ် တီခိၣ်ရိၣ်မဲဝဲ လၢစုဒုၣ်စုတီၤဖီလာ်ပှၤလၢဟဲပၣ်ဃုာ်န့ၣ် ခီပညီဒ်သိး မဟာမိတ် နီၤ ခီပညီသိၣ်မှံၤန့ၣ် မ့ၢ်ဝဲဒၣ် ကမျၢၢ်တၢ်ထူၣ်ဖျဲး အဝဲဒဝဲၢ်ကမျၢၢ်တၢ်ထူၣ်ဖျဲးသုးမုၢ်ဒိၣ် TPLF မ့ၢ်နီၤ ဒဝဲၢ် People Liberation Force ဒီး ကၠိဖိတၢ်ပၢၢ်ဆၢသုးကရူၢ် ဒီးပၣ်ဃုာ်စ့ၢ်ကီးဝဲဒၣ်ဒီး သးကရၣ်သုးကျိၤ drone ကရူၢ် ဘၣ်ထူသုးမုၢ်ဒိၣ် drone ကရူၢ် ဝ့ဟ့ drone ကရူၢ် သ့ၣ်တဖၣ်ပၣ်ဃုာ်ဝဲအဂ့ၢ် ပာ်ဖျါဝဲလၢ ဘျ့းဒဝဲၢ်ကီၢ်ရ့ၣ်လံာ်တၢ်ဟ့ၣ်လၤကပီၤအပူၤန့ၣ်လီၤ. အဝဲန့ၣ်ရှဲလီၤ. နယပျဲၢ်ပၣ်ယပၣ်နပၣ်လိၣ်တဲနီတမံၤ အဝဲန့ၣ် ပၣ်ဝဲပၣ်ပှဲၤန့ၣ် ဝဲကွဲးဖျါပှဲၤန့ၣ်ရှဲလံမ့ၢ်နီၤ. ဒီးဒ်န့ၣ်အသိးစ့ၢ်ကီးလၢန့ၣ်အမဲာ်ညါ ဒ်သိးကန့ၢ်တၢ်မၤနၢၤအံၤအဂီၢ်န့ၣ် ပှၤလၢအမၤစၢၤတၢ်လၢတၢ်သ့တၢ်ဘၣ်မ့ၢ်ဂ့ၤ, ကျိၣ်စ့မ့ၢ်ဂ့ၤ, သိၣ်ဒူလၢတၢ်ဒုးပူၤတဖၣ် ကပူၤဖျဲးဒီးတၢ်ဘၣ်ယိၣ်ဘၣ်ဘှီအဂီၢ် ပှၤလၢဘါထုကဖၣ်တၢ်ခဲလၢာ် စံးဘျုးဘၣ်ဝဲဒၣ်အဂ့ၢ်န့ၣ် KNU အဘျ့းဒဝဲၢ်ကီၢ်ရ့ၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ခီဖျိမိၢ်ပၢ်ဖံဖု သရၣ်သမါ လၢတၢ်သ့ၣ်ညါထီၣ်ဘး တၢ်သ့ၣ်ညါနၢ်ပၢၢ်ထီၣ်ဘးသ့ၣ်တဖၣ်ဒီး ဃ့ဘါထုကဖၣ်စ့ၢ်ကီးလၢသုးမုၢ်သံၣ်ဘိ ကမျၢၢ်သ့ၣ်တဖၣ်အဂီၢ်တ့ၢ်အဂီၢ်စ့ၢ်ကီးန့ၣ် ဘၣ်တၢ်ပာ်လုၢ်ပာ်ပှ့ၤဒီး တဲအပကတဲလၢ ပှၤတသးပ့ၤနီၣ်စ့ၢ်ကီးဘၣ်မ့ၢ်နီၤ. သူၣ်ခၣ်မီၤစိရိၤသုးကလၢၤအပူၤ ပယီၤသုးကအိၣ်ဝဲဒၣ်အဂၤ 30 ဃၣ်ဃၣ်ဒီး ခီဖျိ ထံကီၢ်ခံဘ့ၣ်တၢ်နၢ်ပၢၢ်အဃိ ပယီၤသုးသ့ၣ်တဖၣ်အံၤန့ၣ် ဃ့ၢ်နုာ်လီၤဝဲဆူကီၢ်ကၠီၣ်တဲၣ်ပူၤအဂ့ၢ် သုးက့လွံၢ် သုးက့ခိၣ် သုးခိၣ်ကျၢၢ်ဖိစီၤဖိလ့စံးဘၣ်တ့ၢ်ဝဲဒၣ် ကညီတၢ်ကစီၣ်အသိးန့ၣ်သ့ၣ်ညါဘၣ်န့ၣ်လီၤ. သုးကလၢၤဝဲန့ၣ် အခါတၢ်မၤန့ၢ်ဃုာ်ဒီးတၢ်စုကဝဲၤကျိချံ ပှၤသၣ်သ့ၣ်တဖၣ်အိၣ်ဝဲဒၣ်အဂ့ၢ်န့ၣ် KNU ဘျ့းဒဝဲၢ်ကီၢ်ရ့ၣ် ထုးထီၣ်ပာ်ဖျါဝဲအသိးသ့ၣ်ညါဘၣ်န့ၣ်လီၤ. ထံခံကီၢ်ဆၢဟီၣ်ကဝီၤ ပယီၤသုးကလၢၤဒ်အမ့ၢ်ထံခံ ထံထၣ်ဒုးယၤသုးကလၢၤအံၤ ဒုးယၤသုးကလၢၤ အံသၣ်ဃ့ၣ်ဒီးညၣ်ပျၢ်သုးကလၢၤတဖၣ်အံၤန့ၣ် KNLA တီခိၣ်ရိၣ်မဲတၢ်ပၢၢ်ဆၢသုးပာ်ဖှိၣ် ထီၣ်မၤန့ၢ်ကွံာ်ဝဲဒၣ်လံအဃိ ထံခံကီၢ်ဆၢဟီၣ်ကဝီၤအံၤ KNU ဒိၣ်စိက့ၤဝဲန့ၢ်လံအဂ့ၢ် သ့ၣ်ညါဘၣ်ဒ်ဘျ့းဒဝဲၢ်ကီၢ်ရ့ၣ် ပှၤမၢအူဘၣ်ဒါ စံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်ရှဲရှဲဖိလီၤမ့ၢ်နီၤ တခါ ပကလဲၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါလၢပသ့ၣ်ညါဝဲဒၣ်လၢမဟါက တၢ်လဲၤခးဝဲဒၣ် တီအူအဝ့ၢ်ပူၤ အဝဲသုး အဝဲမီၤစိရိၤ အဝဲသုးကလၢၤတၢ်လီၢ်န့ၣ် ဒီးတၢ်ဂ့ၢ်အီၤဒ်န့ၣ် အကွဲးဒ်မ့ၢ် ဒီးဝဲမ့ၢ်နီၤ အဝဲ မဟါကန့ၣ် ယတအဲၣ်ဒိးပာ်ဖျါဘၣ်န့ၣ် မ့ၢ်နီတမံၤဘၣ် အဝဲတၢ်ကစီၣ်န့ၣ် ဟးထီၣ်သနာ်က့တၢ်လီၤတံၢ်လီၤဆဲးတအိၣ်လီၤတံၢ်ဘၣ်ဒ်တမးမ့ၢ်နီၤ. ဒီးတနံၤန့ၣ် ကွဲးဖျါထီၣ်ဝဲဒ်အံၤ KNU တီအူကီၢ်ရ့ၣ် လၢပသ့ၣ်ညါဝဲဒၣ်သုးက့ခံဟီၣ်ကဝီၤပူၤဖဲအပူၤကွံာ် လါယူၤလံ 8 သီအနံၤန့ၣ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဃုာ်ဒီးသုးပာ်ဖှိၣ်သ့ၣ်တဖၣ် လဲၤခးဝဲပယီၤသုးကလၢၤတဖျၢၣ်လၢအအိၣ်ဖဲတီအူဝ့ၢ် လွံၢ်မံလးတၢ်လီၢ်အပူၤအဃိ ပယီၤသုးသံဝဲဒၣ်ယဲၢ်ဂၤဒီး အကျါပၣ်ဃုာ်ဝဲသုးခိၣ်ခံဂၤအဂ့ၢ် Brave Warrior from Myanmar ထုးထီၣ်ပာ်ဖျါဝဲဖဲလါယူၤလံ 9 သီအနံၤန့ၣ်လီၤ. ပယီၤသုးလၢဘၣ်တၢ်လဲၤခးဝဲဒီးမျိာ်သၣ်ယူၤအံၤ မ့ၢ်ဝဲပယီၤသုးခီၣ်သုးရ့ၣ် ခလရ 39 လၢအမ့ၢ်သုးရ့ၣ်တရ့ၣ်လၢအအိၣ်သုးကီၢ်ကး ကလံၤထံးကီၢ်ခီသုးဝဲၤလီၢ်ခိၣ်သ့ၣ် စုဒုၣ်စုတီၤအဖီလာ်ဒီး ခီဖျိသုးရ့ၣ်ဝဲအံၤန့ၣ် လၢလီၢ်ကဝီၤတၢ်ပၢၢ်ဆၢ သုးဖိကမၤဒုးယၤတၢ်ဟူးတၢ်ဂဲၤအဂီၢ် ကဲထီၣ်ဝဲတၢ်နီၤတၢ်ဘျးအဃိ ဘၣ်တၢ်လဲၤခးဝဲဒၣ်ဒီးမျိာ်သၣ်ယူၤ 107 mm မျိာ်သၣ်ချံ သၢဖျၢၣ် ဒ်အံၤလီၤအဂ့ၢ်န့ၣ် Brave Warrior of Myanmar လံာ်တၢ်ပာ်ဖျါအပူၤအသိးစံးဘၣ်ဝဲဒၣ်န့ၣ်လီၤ. အဝဲစံးဝဲဒၣ်ဒ်အံၤ, အဃိလၢတၢ်လဲၤခးဝဲပယီၤသုးရ့ၣ် ခလရ 34 တဘျီအံၤအပူၤန့ၣ် မ့ၢ်ဝဲဒၣ် KNLA သုးက့နီၣ်ဂံၢ် 2, သုးရ့ၣ် 5 သ့ၣ်တဖၣ်ဒီး သုးပာ်ဖှိၣ်ကရူၢ်သ့ၣ်တဖၣ်န့ၣ်လီၤ. ပယီၤသုးတကပၤသံဝဲယဲၢ်ဂၤ, ကျါပၣ်ဃုာ်သုးခိၣ်လီၢ်လၤပတီၢ်ထီခံဂၤ, ဘၣ်ဒိစ့ၢ်ကီးဝဲဃုဂၤဒီး စံးဝဲ ဘၣ်ဒိစ့ၢ်ကီးဝဲဃုဂၤဒီး စဲးဖီကဟၣ်တၢ်ပီးတၢ်လီ တၢ်အီၣ်တၢ်ပာ်ကီၤအလီၢ် တၢ်သူၣ်ထီၣ်တဖၣ်ဟးဂီၤအူအီၣ်ကွံာ်ဝဲအဂ့ၢ်န့ၣ် သ့ၣ်ညါဘၣ်လၢလံာ်တၢ်ပာ်ဖျါအပူၤန့ၣ်လီၤ. လၢန့ၣ်အမဲာ်ညါဖဲတနံၤဃီအတီၢ်ပူၤန့ၣ် KNLA သုးရ့ၣ် 2, သုးက့ 2, သုးရ့ၣ် 5 ဃုာ်ဒီးသုးပာ်ဖှိၣ်ဒ်အမ့ၢ် Brave Warrior of Myanmar BWM ဒီး MKCDF ဒီး ACPLF ကလံၤစိးဒီးဖးခိၣ်ဟီၣ်ကဝီၤ လီၤဆီကရူၢ်သ့ၣ်တဖၣ်အံၤ လဲၤခးဝဲဒၣ်တီအူပယီၤသုးကဘီယူၤသန့တၢ်လီၢ်စ့ၢ်ကီးဒီး မျိာ်သၣ်ယူၤကျိဖးဒိၣ်ချံ 107 မမ ခဲလၢာ် 11 ဖျၢၣ်ဒီး တၢ်သံတၢ်ဘၣ်ဒိတခီ တၢ်မၤလီၤတံၢ်အီၤတန့ၢ်ဒံးဘၣ်အဂ့ၢ်န့ၣ် ပာ်ဖျါစ့ၢ်ကီးဝဲန့ၣ်လီၤ. ဒ်န့ၣ်အသိးတီအူကီၢ်ရ့ၣ်သုးက့ 2 ဟီၣ်ကဝီၤပူၤအံၤ ဘၣ်ထွဲဝဲဒီးတၢ်လဲၤခးပယီၤသုး ကီၣ်ကးသုးတၢ်လီၢ် ကဘီယူၤသန့တၢ်လီၢ်သ့ၣ်တဖၣ် လၢမျိာ်သၣ်ယူၤကျိဖးဒိၣ်ချံအံၤ အိၣ်ဝဲခဲအံၤခဲအံၤ ဖဲလါမ့ၤ 19 သီအနံၤစ့ၢ်ကီးန့ၣ် လဲၤခးဝဲဒၣ်တီအူပယီၤသုးတၢ်သိၣ်လိကၠိအဃိ သံနွံဂၤ ကျါပၣ်ဃုာ်သုးစကီးပြံခံဂၤအဂ့ၢ် Brave Warrior of Myanmar ထုးထီၣ်တ့ၢ်ဝဲအသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ်သုးက့ 2 တကပၤ ဒုးယၤတၢ်ဟူးတၢ်ဂဲၤဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါန့ၣ်မ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်မ့ၢ်နီၤ. ဆိကမိၣ်ဒီပုၢ်ဒီဝဲၢ်တနီၤနီၤကသ့ၣ်ညါထွဲကနၢ်ပၢၢ်ထွဲဝဲဒၣ်ကအိၣ်လံမ့ၢ်နီၤ. အဃိတၢ်န့ၣ် တနံၤညါတၢ်ဂ့ၢ်တၢ်ကျိၤမ့ၢ်ဒၣ်ထဲလီၤ ဒီပုၢ်ဒီဝဲၢ်အဂီၢ်န့ၣ် ဟါနၤလၢအဂ့ၤကိးဒံကိးဂၤ အိၣ်ဆူၣ်အိၣ်ချ့ကိးဂၤဒဲး, မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအါလီၤ. တၢ်ဘျုး.